ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တဘိတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဟါညါအံၤန့ၣ်ဒီး ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ဒီးတၢ်ကစီၣ်တခါအံၤန့ၣ် ဘၣ်တၢ်ကွဲးဃာ်ဝဲဒၣ်လၢ စီၤဘီထီမဲၢ်စီး အဝဲဒၣ် ဝ့ၢ်မဲၢ်ဆီး အ radio အတၢ်ကစီၣ်သန့လၢပဒိၣ်တကပၤ အဝဲကွဲးလီၤဝဲဒၣ်တၢ်ဂ့ၢ်တခါန့ၣ် လၢမဟါတနံၤလံ ဖဲလါထီၣ် 3 သီ 7 2024, အဝဲကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးတရူးသးစၢ်တဂၤ, အသးအိၣ်ဝဲဒၣ်ထဲ 22 နံၣ်လီၤ. တဲဝဲဒၣ်တရူးသးစၢ်တဂၤအံၤန့ၣ် ညိလီၤဝဲဒၣ်လၢဟံၣ်တၢၤဖီခိၣ်, ဝံၤဘျီန့ၣ် ဟဲက့ၤကူဝဲဒၣ်သူမှဲကျိန့ၣ် ဟဲဃ့ဝဲဒၣ်တၢ်မၤစၢၤ လၢယိၤသဝီ လၢအိၣ်ဝဲဒၣ်လၢယိၤကီၢ်တကပၤ, တၢ်လီၢ်တၢ်ကျဲန့ၣ် လၢကၠီၣ်ခဲအတၢ်ပၢ လၢဖိၣ်ဖၠၣ်တကပၤန့ၣ်လီၤ. ယဆိကမိၣ်သးလၢယတဲပၠးဂုာ်တံၤသကိးသ့ၣ်တဖၣ်အခိၣ်တီကါအံၤဘျီလၢသုတယာ်ဘၣ်လီၤ. လၢကၠီၣ်ခဲတကပၤန့ၣ် ဖဲန့ၣ်န့ၣ်ဒီး အိၣ်ဝဲဒၣ်ဒီး တၢ် online တၢ်တၤကျိၣ်တၤစ့အလီၢ်တတီၤစ့ၢ်ကီး, တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်လၢတရူးသးစၢ် 22 နံၣ်တဂၤန့ၣ် အမံၤဝဲဒၣ်လၢ လ့ကၢ စံၣ်လူၤ, လ့ကၢစံၣ်လူၤ, အကဲဝဲဒၣ်တရူးဖိ အသးအိၣ်ဝဲဒၣ် 22 နံၣ်, အဝဲဟဲက့ၤကူဃီၤဝဲဒၣ်လၢသူမှဲကျိဝါလၢယိၤကီၢ်တကပၤဝံၤဘျီန့ၣ် အဝဲပာ်ဖျါထီၣ်ဝဲဒၣ်ဒီးယိၤသဝီဖိ လၢကၠီၣ်ခဲအတၢ်ပၢလၢဖိၣ်ဖၠၣ်တၢ်န့ၣ် အဝဲသူဝဲဒၣ် application Google Translate ဆီၣ်လီၤဝဲဒၣ်လၢ တရူးကျိာ်ဝံၤဘျီန့ၣ်ဒီး ဒုးကဲထီၣ်ဝဲဒၣ်လၢယိၤကျိာ်, အဝဲပာ်ဖျါထီၣ်တဲဝဲဒၣ်ကကါအံၤ ဖဲလါထီၣ် 2 သီ မုၢ်နၤခီန့ၣ် ခီပညီဖဲ 2 7 2024 န့ၣ် အဝဲပာ်ဖျါထီၣ်ဝဲ တၢ်ဆၢကတီၢ်တတဲဝဲဒၣ်ဘၣ် တဲဝဲဒၣ်ဖဲ 2 သီမုၢ်နၤခီန့ၣ်လီၤ. ပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်လၢသးအိၣ်လၢဟံၣ်တၢၤဖီခိၣ်န့ၣ် သးညိလီၤဝဲဒၣ်လၢတၢ်ဖီလာ်န့ၣ် တဲဝဲဒၣ်, ယိၤတဲဝဲဒၣ်ကါအံၤ เขาตัดสินใจกระโดดลงจากตึกสูงที่ตั้งอยู่ในฝั่งประเทศเพื่อนบ้าน သးအိၣ်လၢဟံၣ်တၢၤဖီခိၣ်န့ၣ်ဒီး လၢန့ၣ်တကပၤမး လၢကညီကီၢ်တကပၤန့ၣ် သးညိလီၤဟံၣ်တၢၤဖီခိၣ်လၢကညီကီၢ်တကပၤ, အဝဲပျးစ့ၢ်ကီးဝဲဒၣ်ဒီးတၢ်ဂီၤ တဲဝဲဒၣ် တၢးတဖျၢၣ်န့ၣ် အလွဲၢ် orange အလွဲၢ် ယိၤကိးဝဲဒၣ် ตึกสีส้ม လၢတၢ်ဂီၤပူၤန့ၣ် မၤဖျါတၢ်တကံၢ်ဖိလီၤ တညဲဖိကလးလီၤ. တဲဝဲဒၣ်တၢးတဖျၢၣ်န့ၣ်လီၤ လၢသးညိလီၤဝဲဒၣ်လၢအဖီခိၣ်, ဝံၤဘျီန့ၣ် တဲဝဲဒၣ်သးဟဲကူဃီၤဝဲဒၣ်သူမှဲကျိ ခီဃီၤဝဲဒၣ်လၢယိၤကီၢ်, ဒ်သိးဒီးတဲဝဲသးကစံၣ်ပူၤဖျဲးကွံာ်ဝဲဒၣ် လၢတၢ်မၢန့ၢ်ဆူၣ်သး လၢတၢ်ဖံးတၢ်မၤအပူၤန့ၣ်လီၤ. အတဲဝဲဒၣ်ဒ်အံၤ, တဲဝဲဒၣ်သးဝဲဒီးသးသကိးသ့ၣ်တဖၣ်န့ၣ်ဒီး တတဲဒု တတဲဝဲဒၣ်ပှဲၤဂၤလၢၤဘၣ်. တဲဝဲဒၣ်လၢသးဒီးသးသကိးသ့ၣ်တဖၣ်န့ၣ် ဘၣ်မၤတၢ်ဖဲတၢ်တဖျၢၣ်န့ၣ်အပူၤလီၤ တဲဝဲဒၣ်, ဖဲတၢးတဖျၢၣ်န့ၣ်အပူၤ, ဒီးဘၣ်မၤတၢ်လၢ online, လၢ online န့ၣ် အခီပညီန့ၣ်ဒီး ဘၣ်ဟးလံၣ်အီၣ်လီအီၣ်တၢ်န့ၣ်သုန့ၣ်, အဃိသတးဒီးန့ၣ် အဝဲတဲဝဲဒၣ်ကကါအံၤ တဲဝဲဒၣ်လၢအပူၤခံလၢ သးတဟဲတုၤလၢတၢ်လီၢ်ဖဲအံၤဒံးဘၣ်န့ၣ်, သးအိၣ်ဝဲဒၣ်လၢတၢ်လီၢ်န့ၣ် ကိးဝဲဒၣ်လၢ เสฉวน လၢတရူးအကီၢ်, ဖဲန့ၣ်န့ၣ်ဒီး တဲဝဲဒၣ်လၢ သးမၤတၢ်န့ၣ် မ့ၢ်ဒၣ်ပှၤတူၢ်ငါဘှီထီၣ်ဒၢးဘှီထီၣ်လီ ပှၤတ့တၢးတ့လီ ယိၤကွဲငါ ก่อสร้าง န့ၣ်လီၤ. သးအိၣ်လၢတရူးကီၢ်န့ၣ် သးမၤတၢ်လၢ เสฉวน န့ၣ် သးမၤ ก่อสร้าง အတၢ်မၤလီၤ. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်ပှၤလံၣ်အီၣ်သး ပှၤလံၣ်အီၣ်သး တဲဝဲဒၣ်ဟဲမၤတၢ်ဖဲဖဲအံၤန့ၣ် န့ၢ်ကျိၣ်န့ၢ်စ့ဂ့ၤ ယဆိကမိၣ်တလီၤဆီလိာ်သးဒီးအဝဲဒၣ် စံလၣ်ကါ တလီၤဆီလိာ်သးဒီး Morocco တလီၤဆီလိာ်သးဒီး ပှၤကလုာ်လၢအဂုၤအဂၤလၢဘၣ်တၢ်လံၣ်အီၣ်ဒီဒူၣ်ဒီထၢသ့ၣ်တဖၣ်န့ၣ်ဘၣ်. တဲဝဲဒၣ်တၢ်မၤလီၢ်လၢ ပှၤမၢသးဟဲမၤတၢ်န့ၣ် ကိးဝဲဒၣ်အမံၤလၢ ထၢၣ်စၣ် ထၢၣ်စၣ် လၢတရူးအကျိာ်, အဝဲန့ၣ်မ့ၢ်ဝဲဒၣ် company တဖျၢၣ်အမံၤ, ဒီးမ့ၢ်စ့ၢ်ကီးဝဲဒၣ် company အတၢ်လီၢ်တတီၤ, မ့ၢ်ဝဲတၢ်လံၣ်အီၣ်လီအီၣ် online အလီၢ် လၢကညီကီၢ်တကပၤလၢအမံၤဒိၣ်တဲဝဲ, ပှၤတဲသးလၢနမ့ၢ်ဟဲမၤတၢ်ဖဲအံၤန့ၣ် နကန့ၢ်ဘၣ်ကျိၣ်ဂ့ၤ နကန့ၢ်ဘၣ်စ့ဂ့ၤ တဲဝဲဒၣ်, နတၢ်အိၣ်မူန့ၣ် ကလဲၤထီၣ်ကလဲၤထီ, နမိၢ်နပၢ်ကအိၣ်ဘၣ်ဘီၣ်ကအိၣ်ဘၣ်ညီ တဲဝဲဒၣ်ဒ်န့ၣ်ဒီး ကနၣ်ဂီၤတၢ်တခါဒီး လီညါက့မုာ်တဲဝဲ, မ့ၢ်ဝဲသ့ဧါ တဲဝဲဒၣ် နဟဲတုၤဘျီန့ၣ်ဒီး ပှၤဟံးဃာ်ဝဲဒၣ်သး လံာ်ခီကီၢ်န့ၣ် ပှၤဟံးဃာ်စ့ၢ်ကီးဒီးသး phone တဲဝဲဒၣ်ဒ်န့ၣ်, အဃိသတးန့ၣ် ခဲခါအံၤ တဲဝဲဒၣ်သးဟဲက့ၤစံၣ်ကူကီၢ်သူမှဲကျိတုၤလၢယိၤကီၢ်လံ သးအဲၣ်ဒိးဆဲးကျိးဒီးသးမိၢ်သးပၢ်ဒိၣ်မး လၢအအိၣ်ဝဲဒၣ်လၢတရူးကီၢ်န့ၣ် အဃိသတးဒီးန့ၣ်ဒီးမၤတဘၣ်ဘၣ်နီၤ သူဝဲဒၣ် Google Translate တဲဝဲဒၣ်တၢ်ဒီးပှၤသဝီဖိ လၢယိၤကီၢ်လၢကၠီၤခဲတကပၤန့ၣ်ဒီး သူဝဲဒၣ် phone န့ၣ် ပှၤသဝီဖိကနၣ်ဃုာ်ဝဲတၢ်တခါန့ၣ်ဒုး ဘၣ်ဒီးပမၤစၢၤအသုဝဲသ့ၣ်တဖၣ်ဒုးတသ့ဘၣ် အိၣ်ဒၣ်ပကဘၣ်ကိးပၢၤကီးလီၤ. အဃိသတးဒီးန့ၣ်ဒီး အဝဲဒၣ် ပှၤသဝီဖိန့ၣ်ဒီး ကိးဝဲဒၣ်ပၢၤကီၢ် ကိးဝဲဒၣ်သုးသ့ၣ်တဖၣ်န့ၣ် ဒ်သိးကဟဲဟံးန့ၢ်က့ၤဝဲဒၣ် လ့ကၢစံးလူၤ တရူးဖိတဂၤအံၤ ဒ်သိးဒီးကက့ၤဟ့ၣ်က့ၤဝဲဒၣ် တၢ်ဖံးစၢၤမၤစၢၤဆူမဲာ်ညါတပတီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် လၢတၢ်ဂီၤအပူၤန့ၣ် အဝဲသူဝဲဒၣ် Google Translate ဒုးကွၢ်ဝဲဒၣ်ယိၤသ့ၣ်တဖၣ်န့ၣ် အလံာ်မဲာ်ဖျၢၣ်န့ၣ် ဖျါထီၣ်ဝဲဒၣ်ကကါအံၤလၢယိၤကျိာ်တဲဝဲ พวกเขาบังคับให้เรามีส่วนร่วมในการฉ้อโกง แล้วล้มเหลวในการผลิตเงินใดๆ จากนั้นเราก็ถูกทุบตี ถูกทุบตี ถูกขัง และถูกกีดกันจากอาหารเลย translate ဒုးတလိၤတဆှီဘၣ် ဘၣ်ဆၣ်နာ်က့ ယဖးထီၣ်န့ၣ် အခီပညီန့ၣ် ဟဲထီၣ်ဒ်အံၤ ယကစၢ်တယာ်ကွၢ် ဒ်သိးဒီး Google ဟဲတလိၤတဆှီဘၣ်နာ်က့ တယာ်ဘၣ်ကယီကယီမး တဲဝဲဒၣ်လၢပှၤမၢန့ၢ်ဆူၣ် ပမၤတၢ် လၢအဘၣ်ထွဲဘၣ်ဃးလိာ်သးဒီးတၢ်လံၣ်အီၣ်လီအီၣ်သ့ၣ်တဖၣ် တဲဝဲဒၣ်ကကါန့ၣ် ဝံၤဘျီန့ၣ်ဒီး တဲဝဲဒၣ်ပတၢ်ဖံးတၢ်မၤသ့ၣ်တဖၣ်န့ၣ် အတကဲထီၣ်ပာ်ထီဘၣ် အခီပညီန့ၣ် ပဟးလံၣ်အီၣ်လီအီၣ်ပှၤကညီတန့ၢ်ဘၣ်န့ၣ် ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ဒိသးတီၢ်သး ပျိာ်နုာ်ဃာ်သး ဝံၤဘျီန့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် ถูกกีดกันจากอาหาร အခီပညီန့ၣ်ဒီး တဒုးအီၣ်ပှၤလၢတၢ်အီၣ်တၢ်အီဘၣ်န့ၣ်လီၤ. အခီပညီပှၤဒုးကီၤအသုဝဲသ့ၣ်တဖၣ်လၢမ့ၤန့ၣ်လီၤ. တဲဝဲဒၣ်ကကါန့ၣ် တရူးဖိတဂၤန့ၣ်ဒီး အတၢ်တူၢ်ဘၣ်န့ၣ်ဒီး ကွဲးဝဲဒၣ်ဒ်န့ၣ်ဝံၤဘျီန့ၣ် ဆူမဲာ်ညါတက့ၢ်န့ၣ် အဝဲသူကဒီးဝဲဒၣ် translate တဲဝဲဒၣ်ဒ်အံၤ ครั้งสุดท้ายที่เรากระโดดลงมาจากตึก แล้วพวกเขาก็บอกว่าเราตายแล้ว และโพสต์ไว้บนอินเทอร์เน็ต တဲဝဲဒၣ်ဖဲသးညိလီၤ လၢဟံၣ်တၢၤအဖီခိၣ် ဒ်သိးဒီးသးကစံၣ်ပူၤဖျဲးသးဝံၤန့ၣ် ပှၤသ့ၣ်တဖၣ်ဒုးတဲဝဲဒၣ်ဒုး နသုသ့ၣ်တဖၣ်ဒုးကဘၣ်သံလီၤ, သံတီတီလီၤ တဲဝဲဒၣ်ကန့ၣ်အဃိသတးဒီးန့ၣ် ဘၣ်ယိၣ်လၢကသံအဃိသတးန့ၣ် တဲဝဲဒၣ်သးကရီဖိးလီၤ ပာ်ဖျါထီၣ်ဆိဝဲဒၣ်လၢ internet ပူၤ အခီပညီအဲၣ်ဒိးတဲဝဲဒၣ်လၢမ့ၢ်သံန့ၣ်ဒီး ပှၤကသ့ၣ်ညါဘၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် လၢကတၢၢ်တက့ၢ်ဖိန့ၣ် အဝဲတဲဝဲဒၣ်ဒ် ฉันได้ยินมาว่ามีคนหนึ่งเสียชีวิตและถูกซื้อไป အီ ကကအံၤခီ ယဆိကမိၣ်သးတဲဝဲဒၣ်ပှၤအိၣ်တဂၤ သးနၢ်ဟူဘၣ်လၢဘၣ်တၢ်ပှ့ၤန့ၢ်အီၤ ဝံၤဘျီန့ၣ်ဒီး တဲဝဲဒၣ်လၢခံန့ၣ် အဝဲသံကွံာ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤ. အဝဲန့ၣ်ဒီးပှၤတရူးဖိတဂၤ အတၢ်ပာ်ဖျါထီၣ်ဝဲဒၣ် လၢအဝဲထံၣ်ဘၣ်ဝဲဒၣ် လၢတၢ်လီၢ်ဖဲ မ့ၢ်ကိးမတၤဒ်လဲၣ် ကိးဝဲဒၣ် ไทยฉาน အတၢ်မၤလီၢ် လၢအအိၣ်ဝဲဒၣ်လၢသူမှဲကၢၢ်ခိၣ်လၢန့ၣ်တကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ် ပုၢ်ဖိဝဲၢ်ဖိသ့ၣ်တၢ်တခါအံၤန့ၣ်ဒီး ဘၣ်ထွဲဘၣ်ဃးဒုး ဘၣ်ထွဲဘၣ်ဃးလိာ်သးဒီးပှၤစိာ်တၢ်စုကဝဲၤတဖုဒါခီ ဒ်အမ့ၢ်ဝဲဒၣ်ပှၤကညီအသိးလီၤ. ဒီးယဆိကမိၣ်သးလၢဒီး ယဲဒၣ်ဒီးယတၢ်စိတၢ်ကမီၤလၢယကလဲၤတဲဆီတလဲတၢ်မနုၤမတၤတအိၣ်ဘၣ်, အိၣ်ဒၣ်တၢ်လၢဒ်သိးဒီးတၢ်ကစီၣ်ကွဲးဝဲဒၣ်အသိးဒီးယပာ်ဖျါထီၣ် ယဒုးသ့ၣ်ညါလီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, ပပှၤကလုာ်လၢအစိာ်တၢ်စုကဝဲၤတဖုန့ၣ်ဒီး ယဆိကမိၣ်သးလၢသု မ့ၢ်ဒိၣ်စိဘၣ်ဖုး မ့တမ့ၢ်ဘၣ်ခီသုရ့လိာ်သးဒီးတရူးသ့ၣ်တဖၣ် မ့ၢ်လီၤဒုးလီၤဒွ့န့ၣ်ဒီး ယဆိကမိၣ်သးလၢ အဝဲဒၣ် ကဘၣ်တဲသကိးတၢ်တစဲးခါနၤ မၤတၢ်တခါအံၤဒီးမ့ၢ်ကနၣ် နီၢ်ကဲထီၣ်တၢ်လီၤဟီၣ်စးဟီၣ်ဒဲးက့ၤ လၢဟီၣ်ခိၣ်ဒီဖျၢၣ်ညါပၣ်ဃုာ်စ့ၢ်ကီးဒီးပပှၤကလုာ်လၢ အစိာ်တၢ်စုကဝဲၤတဖုဒီး ပှၤတဲအၢတဲသီက့ၤ မ့ၢ်တဲလိၤလိၤ ပှၤပာ်ဒ့ၣ်ပာ်ကမၣ်က့ၤ ပှၤခဲကီးဒီးပှၤကပာ်ဆံး ပှၤကတဲဒီးလၢအ့ၣ်ဒီးပှၤကညီတကလုာ်ဒီးကလဲၣ်ဒီးသုသူၣ်သုသး လီၤပှၤကူပှၤကညီတအိၣ်လဲၣ် ဘၣ်မတၤဒ်လဲၣ်သုဘၣ်လဲၤမၤသကိးတၢ်ဒီးပှၤအၢပှၤသီကကန့ၣ် ယသ့ၣ်ညါဒ်ယသ့ၣ်ညါနၤဃီ ပှၤလၢအဒိၣ်စိကတၢၢ်န့ၣ်ဒုး မ့ၢ်တရူးလီၤ. ဘၣ်မတၤလဲၣ်တၢ်ပှၤလဲၤဘျၢလီၤကျိၣ်ဘျၢလီၤစ့ဖဲန့ၣ်ဒီးအိၣ်တရူးလီၤဒီး တရူးလၢအသူတဖၣ်န့ၣ် အဃိသတးဒီးလံၣ်အီၣ်လီအီၣ်ဝဲဒၣ်တရူးကဒဲကဒဲ လံၣ်အီၣ်လီအီၣ်ဝဲဒၣ်ထံဂုၤကိးဂၤဒီဒူၣ်ဒီထၢလဲၤမၤတၢ်ဖဲန့ၣ်န့ၣ်ဒီး အဃိသတးန့ၣ်ဒီး ယဆိကမိၣ်သးလၢ မ့ၢ်သ့မ့ၢ်ဘၣ် နမ့ၢ်ကတိၤသကိးဘၣ်တၢ်ဒီး တရူးသ့ၣ်တဖၣ်န့ၣ် သုတၢ်စိတၢ်ကမီၤမ့ၢ်အိၣ်မး ယဆိကမိၣ်သးဒီးသုကဘၣ်မၤတၢ်တမံၤမံၤကၤ, မၤကွၢ်တၢ်လၢအဂ့ၤအဝါက့, မ့တမ့ၢ်ဘၣ်ဃီဒီး မ့ၢ်သုဘၣ်အိၣ်ညီလၢအသုဝဲသ့ၣ်တဖၣ်တၢ်ပၢတၢ်ပြးဖီလာ်က့လၢ တဲတဘၣ်ဘၣ်, မ့မ့ၢ်က့လၢသုဘၣ်ကဲကဒီးတရူးအပျဲၢ်တကထၢကဒီးန့ၣ်ဒုး တၢ်တခါန့ၣ်ဒုးမၤတဘၣ်လၢၤဘၣ်, နၤကဲပှၤပျဲၢ်ယၤကဲပှၤပျဲၢ်ဘျီဒုး ပှၤမ့ၢ်တဲတဘၣ်မၤလီၤ, တၢ်ကွၢ်ကးမ့မ့ၢ်ကန့ၣ်ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တရူးဖိ အဝဲ 22 နံၣ်တဂၤအဂ့ၢ်အကျိၤ, ယဆိကမိၣ်သးကစၢ်ညိလီၤဝဲဒၣ်ဝံၤန့ၣ်ဒုး ကဘၣ်ဒိဘၣ်ထံးတၢ်ဃီဒိၣ်ခိၣ်ဒိၣ်ဆံး, နညိလီၤလၢဒီးတၢၤဖီခိၣ်ဒုး နတဘၣ်ဒိဘၣ်လဲၤသးတသ့ဘၣ် ယဆိကမိၣ်သး, အဃိသတးဒီးန့ၣ်ဒီး ယနာ်လၢ တရူးဖိဝဲန့ၣ်ဒုး ပူၤဖျဲးလံ, ဒီးတရူးအဝဲအမီၤသီလၢကီၢ်ကၠီၣ်တဲၣ်ပူၤဒုး ကဟဲအိၣ်န့ၢ်က့ၤအီၤလံ ယဆိကမိၣ်ကကန့ၣ်ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ လၢဒုးသ့ၣ်ညါ ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်အီၤပှဲၤအံၤလီၤ. တၢ်ဘျုး.